ထါစံးထီၣ်ပတြၢၤ အယုၢ် 24 အဆၢဖိ 1 တုၤလၢ 10, စီၤဒၤဝံးအထါ, ဟီၣ်ခိၣ်, ဒီးတၢ်လၢအမၤပှဲၤအီၤန့ၣ် မ့ၢ်ယွၤအတၢ်လၢခိၣ်, ဒီးပှၤအိၣ်ဝဲဆိးဝဲလၢအပူၤလီၤ. အဂ့ၢ်ဒ်အံၤ, ပာ်လီၤဝဲအခီၣ်ထံးလၢပီၣ်လဲၣ်အဖီခိၣ်, ဒီးဒုးအိၣ်ဂၢၢ်ဆိးကျၢၤအီၤလၢထံကျိတဖၣ်အဖီခိၣ်လီၤ. မ့ၢ်မတၤကလဲၤထီၣ်လၢယွၤအကစၢၢ်တဂၤလဲၣ်. ဒီးမ့ၢ်မတၤကဆၢထၢၣ်လၢအလီၢ်စီဆှံအပူၤတဂၤလဲၣ်. ပှၤလၢတၢ်ဒဲးဘးတအိၣ်ဘၣ်လၢအစုပူၤဘၣ်, ဒီးအသးကဆှီဝဲ, လၢအတဆှၢဘၣ်အသးဆူတၢ်ကလီကလီဘၣ်, ဒီးတဆိၣ်ဘၣ်တၢ်လၢလီတၢ်ဘၣ်. အဝဲဒၣ်န့ၣ် ကဒိးန့ၢ်တၢ်ဆိၣ်ဂ့ၤလၢယွၤ, ဒီးတၢ်တီတၢ်လိၤလၢအတၢ်အုၣ်က့ၤခီၣ်က့ၤအီၤအကစၢ်လီၤ. အဝဲန့ၣ် မ့ၢ်ပှၤတစိၤလၢအဃုအီၤ, ပှၤလၢအဃုနမဲာ်ယၤကိာ်လီၤ. စ့လး. မိးထီၣ်သုခိၣ်, ပဲတြီသ့ၣ်ဧၢ, ဒီးစိာ်ထီၣ်ထီသုသး, တြဲၤအထူအယိာ်သ့ၣ်ဧၢ, ဒီးတၢ်လၤကပီၤအစီၤပၤကဟဲနုာ်လီၤ. တၢ်လၤကပီၤအစီၤပၤတဂၤအံၤ မ့ၢ်မတၤတဂၤလဲၣ်. ယွၤလၢအဂံၢ်ဆူၣ်အဘါဆူၣ်, ဒီးအိၣ်ဒီးအစိအကမီၤ, ယွၤလၢအအိၣ်ဒီးအစိအကမီၤလၢဒုးသုးအပူၤလီၤ. မိးထီၣ်သုခိၣ်, ပဲတြီသ့ၣ်ဧၢ, ဒီးစိာ်ထီၣ်သုသး, တြဲၤအထူအယိာ်သ့ၣ်ဧၢ, ဒီးတၢ်လၤကပီၤအစီၤပၤကဟဲနုာ်လီၤ. တၢ်လၤကပီၤအစီၤပၤတဂၤအံၤ မ့ၢ်မတၤတဂၤလဲၣ်. ယွၤ, တၢ်သုးမုၢ်ဂီၢ်မုၢ်အကစၢ်, အဝဲဒၣ်န့ၣ် မ့ၢ်တၢ်လၤကပီၤအစီၤပၤလီၤ. စ့လး.